အဝဲန့ၣ်ဘၣ်ဃးဒီးလၢ ပယီၤကီၢ်, အခီမီပယီၤကီၢ်န့ၣ် နကဂဲၤလိာ်ထ့သုးမီၤစိရိၤတခါန့ၣ် သုးမီၤစိရိၤန့ၣ် သုးမ့ၢ်လီၤပှီၤဘၣ်သ့ၣ်ဂ့ၤ ပတဲဒီး သုးမ့ၢ်လၢတၢ်လီၢ်ခံသ့ၣ်ဂ့ၤန့ၣ် ပယီၤကီၢ်န့ၣ် ကဲသးနံၣ် 70 ဘျဲၣ်အံၤန့ၣ် တၢ်သိၣ်တၢ်သီလၢ မၤဘၣ်စၢၤဝဲန့ၣ် ဒီဒူၣ်နီၤ. တၢ်သိၣ်တၢ်သီလၢဒီဒူၣ်လၢနတစဲးဘၣ်လၢနဘၣ်အဲၣ်ဒိးဘှီဒုး နဘှီတလၢာ်လၢၤဘၣ်တခါညါ ဟ့ၣ်တၢ်ဒိတခါအသိးလၢ တၢ်ကီၢ်ကူၣ်သ့, တၢ်ကီၢ်ကူၣ်သ့လီၤဆီဒၣ်တၢ်လၢတၢ်ကီၢ်ကူၣ်သ့ အဝဲဒၣ်တၢ်သိၣ်တၢ်သီန့ၣ် အိၣ်ဒီဒူၣ်လီၤ. အဒိဒ်သိးဟ့ၣ်ဝဲဒိဖဲန့ၣ် မ့ၢ်ကွၢ်တၢ်ကစီၣ်တခါအံၤလၢ 2014 န့ၣ် အဝဲန့ၣ် ဟ့ၣ်ဝဲဒိမ့ၢ်နီၤ. အဝဲန့ၣ်ပကကွၢ်တကိးလၢအဝဲတဲဝဲဒၣ် ပှၤတဲပၠးက့ၤဝဲတၢ်ဂ့ၢ်တၢ်ကျိၤမ့ၢ်နီၤ. These people have a good reason for taking a break from their protest. They're student activists, academics, and civil rights advocates who want to educate others about why they oppose the new higher education law. အဝဲန့ၣ်တဲဝဲဒၣ်လၢယသိးလၢပယီၤကီၢ်န့ၣ် လၢအပူၤကွံာ်န့ၣ် ပှၤကၠိဝဲသ့ၣ်တဘၣ်ပှၢ်သးလၢအဝဲထီဒါဝဲဒၣ်တတူၢ်လိာ်ဝဲဒၣ် ဘၣ်ဃးလၢတၢ်သိၣ်တၢ်သီလၢဖီၣ်ဃံးတၢ်, တၢ်သိၣ်တၢ်သီလၢဖီၣ်ဃံးဝဲဒၣ်ကၠိသ့ၣ်တဖၣ် ပှၤကၠိဖိသ့ၣ်တဖၣ်မ့ၢ် ပတဲလၢပှၤကၠိဖိကဘၣ်မၤလိမ့ၢ်ဂ့ၤ ပှၤကၠိဖိလၢကဒုးဝဲဒၣ်ပှၤကၠိဖိအကရူၢ် ကမီန့ၣ်ကိးလၢ union မ့ၢ်ဂ့ၤန့ၣ် တဟ့ၣ်ဝဲခွဲးဘၣ်ဒၣ်သ့ၣ်တဖၣ်န့ၣ်အိၣ်မး. Nanda Sitong is one of the leaders of the protest movement. He says the new law prevents students from forming unions and that too much control will be put in the hands of အခီမီန့ၣ် တၢ်သိၣ်တၢ်သီလၢအပူၤကွံာ်လၢ ဖဲသ့စ့းထီၣ်အဆၢကတီၢ်န့ၣ် အဝဲန့ၣ် အခီမီန့ၣ် အဝဲ လီၤဆီဒၣ်တၢ်လၢတၢ်ကီၢ်ကူၣ်သ့အတၢ်သိၣ်တၢ်သီန့ၣ် အဝဲန့ၣ် အဝဲဒၣ်ပတဲလၢ အမၤန့ၢ်အီၤတဘျုးခါညါမး ဒ်သိးလၢခီမီ ဒ်သိးလၢကပၢဘၣ်ဝဲက control ဝဲဒၣ်ပှၤကၠိဖိသ့ၣ်တဖၣ်န့ၣ် မ့ၢ်ဂ့ၤမးနီၤ တၢ်သ့ၣ်တဖၣ်န့ၣ် of technocrats. The people who drafted the current education law are the same ones who gave us the current education policy. We have to be aware of that. Myanmar once had a school system that people were proud of, but decades of neglect and a clampdown on academic freedom by a military government changed that. အဃိန့ၣ် လၢတၢ်ကစီၣ်လၢပူၤကွံာ်န့ၣ်တဘျီခါန့ၣ် ပယီၤကီၢ်န့ၣ် ကဲဝဲထံကီၢ်တဘ့ၣ်လၢ ဘၣ်ဃးလၢတၢ်ကီၢ်ကူၣ်သ့တပၤန့ၣ် အမံၤဒိၣ်သၣ်ဒိၣ်မး ခီမီထံဂၤကီၢ်ဂၤဘၣ်လၢတၢ်လဲၤန့ၣ် လဲၤထီၣ်ကၠိလၢပယီၤကီၢ်အိၣ်မးနီၤ လၢကီၤလၤဝါပၢတၢ်ကၠိန့ၣ်မး ဘၣ်ဆၣ်နာ်က့န့ၣ် လၢခံလီၤန့ၣ် ခီဖျိလၢတၢ်သိၣ်တၢ်သီန့ၣ် အါထီၣ်ဒီးပှၤဖီၣ်ဃံးဝဲဒၣ်ကၠိဖိသ့ၣ်တဖၣ် ဒီးပှၤကၠိဖိသ့ၣ်တဖၣ်န့ၣ် အါတက့ၢ်ပှၤသိၣ်လိန့ၢ်သုသ့ၣ်လၢ ပတဲမးလၢယၤလီၤလၢ သုး ခီမီ ကဲသိးလၢ military ideology မးနီၤ ဘၣ်ဃးလၢသုးသ့ၣ်တဖၣ်တၢ်ဆိကမိၣ်ဆိကမးလၢန့ၣ် ကဲထီၣ်ဝဲတၢ်ကီတၢ်ခဲမး. Yangon University, or Rangoon University as it was once known, used to be considered one of Asia's best. အဝဲန့ၣ် ယၤကိာ် ဝ့ၢ်တကူၣ်အ university န့ၣ် လၢအပူၤကွံာ်န့ၣ် ဘၣ်တၢ်ပာ်ဒဲးလီၤလၢ university လၢအဂ့ၤကတၢၢ်တဖျၢၣ်မးနီၤ. A reputation for radical campus politics. The country's anti-colonial leaders, including Myanmar's first prime minister, got their degrees here. အဝဲန့ၣ် ပယီၤကီၢ်ခိၣ်လၢဆိကတၢၢ်တဂၤလၢ အဝဲထီဒါဝဲဒၣ် British န့ၣ် နာ်က့န့ၣ် အဝဲန့ၢ်အဝဲဖျိထီၣ်ဝဲဒၣ်လၢ အဝဲဒၣ် Rangoon University မးနီၤ လၢယၤကိာ် University. Students have been behind many of the anti-government uprisings, most notably in 1988, to which the military retaliated with force. It's likely that because of this history that the government is wary of student power. အဃိန့ၣ် စးလၢ 1988 န့ၣ် လၢစးပယီၤကၠိဖိသ့ၣ်တဖၣ်န့ၣ် ထီဒါဝဲသုးပဒိၣ်လီၢ်ခံလီၤလၢဂီၢ်န့ၣ် ဘၣ်ဃးလၢကၠိကီၢ်သ့ၣ်တဖၣ်န့ၣ် ပှၤမၤဆီတလဲက့ၤတၢ်သိၣ်တၢ်သီဒီး ပှၤဖီၣ်ဃံးထီၣ်ဝဲတၢ်သိၣ်တၢ်သီဒ်သိးပှၤကၠိဖိသ့ၣ်တဖၣ်န့ၣ် ဒ်သိးအစိကမီၤတအိၣ်လၢကထီဒါတၢ်ဘၣ်အဂီၢ်မး. Mya Ei was one of the student leaders back then. He says the current protests are different because they only aim to change the law, not to bring down the government. အဝဲန့ၣ် အဝဲလၢတကထိ လၢဝဲန့ၣ် လၢ 2014 မး ခီမီန့ၣ် ပှၤကၠိဖိ ထီဒါဝဲတၢ်သိၣ်တၢ်သီ ပှၤထံၣ်ဝဲလၢတဖိးမံၤသ့ၣ်တဖၣ် တမ့ၢ်လၢ ခီမီကမၤလီၤပှီၢ်ပဒိၣ်ဘၣ် အိၣ်ဒၣ်တၢ်လၢကဆီတလဲက့ၤတၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ဒီမိုကရေစီနိုင်ငံတနိုင်ငံဖြစ်အောင် The government cannot solve the problem with violence because they have to show the world that politics in Myanmar is in a democratic transition. The ဒီးအဝဲတဲခီမီန့ၣ် ပဒိၣ်န့ၣ် ကဘှါရှဲလီၤတၢ်ဂ့ၢ်ကီလၢတၢ်စုဆူၣ်ခီၣ်တကးတသ့ဘၣ်, လၢတၢ်မၤသံမၤဝီတၢ်အ့ၣ်လိာ်ဝါတသ့ဘၣ်, ကဘၣ်ဘှီဝဲဒၣ်လၢခီမီလၢထံရူၢ်ကီၢ်သဲးကျဲ လၢတၢ်ကတိၤသကိးတၢ်မးတဲဝဲ. Education Ministry insists students' demands can be met, but for activists, that's not enough. They don't want promises. They're looking for action. အဃိန့ၣ် မ့မ့ၢ်လၢပှၤကၠိဖိဒီး တၢ်လၢအဃ့သ့ၣ်တဖၣ်န့ၣ် တလီၤကီထဲတၢ်အၢၣ်လီၤဘၣ်, အဲၣ်ဒိးဝဲဒၣ်လၢတၢ်ကမၤသးနီၢ်ကီၢ်ယဲန့ၣ်မးနီၤ. အဝဲန့ၣ်ဘၣ်ဃးလၢပယီၤကီၢ်အဝဲ တၢ်ကီၢ်ကသ့ Florence Louis, Al Jazeera, Yangon. အဝဲလၢ Al Jazeera ဒိဝဲဝဲဒၣ်လၢအပူၤကွံာ်အနံၣ်န့ၣ် ဖးတဘျုးနံၣ်န့ၣ်မးလၢ 2014 အဃိန့ၣ် မ့ၢ်တဲဘၣ်ဃးလၢကီၢ်ပယီၤတၢ်ကီၢ်ကသ့န့ၣ် ဝဲပှၤကညီနာ်က့န့ၣ် ပမ့ၢ်ကွၢ်က့ၤလၢတဂၤလၢ ယတၢ်ကွၢ်ဖီခိၣ်န့ၣ် ကဘၣ် reform က့ၤဒီဒူၣ်ညါက့လီၤမ့ၢ်လဲၣ်. ဒီးတၢ်ဂ့ၢ်ကီတထံၣ်န့ၣ် လၢပှၤကညီဖိခဲခဲအံၤန့ၣ် ပှၤကညီ curriculum သ့ၣ်တဖၣ်န့ၣ် အါတက့ၢ်ဟံးန့ၢ်ဝဲလၢပယီၤအိၣ်လီၤ. မ့ၢ်လီၤဒိလၢပှၤဘၣ်ဒိးစဲးဝဲ ပဒိၣ်တၢ်ဒိးစဲးတနံၣ်ခံဘျီ ကီၢ်သူလ့ၤခီမီ KNU န့ၣ် မ့ၢ်တကိးသးလၢပဒိၣ်ဘၣ်န့ၣ် အဝဲန့ၣ် ကကိးလၢပဒိၣ်တၢ်ဒိးစဲးန့ၣ်တသ့ဘၣ်. ဒီးပဒိၣ်တၢ်ဒိးစဲးန့ၣ် မ့ၢ်တဲလၢပဒိၣ်တၢ်ဒိးစဲးလံဘျီန့ၣ် မ့ၢ်ပယီၤပဒိၣ်တၢ်ဒိးစဲးဃီ မ့ၢ်မတၤပဒိၣ်တၢ်ဒိးစဲးလဲၣ် အဝဲကဘၣ်တဲဝဲမး. ခီမီန့ၣ် ကဘၣ်အိၣ်ယံၤ မ့ၢ်လီၤဒီး ပမ့ၢ်ကွၢ်က့ၤလၢ modern time ခါန့ၣ် တၢ်ဒိးစဲးလၢပဒိၣ်တၢ်ဒိးစဲးန့ၣ် မ့ၢ်အိၣ်ဘၣ်ဆၣ်သနာ်က့န့ၣ် ပှၤတဟံးဝဲလၢပှၤကၠိဖိန့ၣ် အဖျိအလီၤတဲာ်လၢၤဘၣ်. လီၤဆီဒၣ်တၢ်လၢပဒိၣ်န့ၣ် ဒိးစဲးကွၢ်ပှၤကၠိဖိန့ၣ် ဒ်သိးလၢ တနံၣ်တနံၣ်န့ၣ် ကိးဝဲဒၣ်လၢအတၢ်လဲၤထီၣ်လဲၤထီ academic န့ၣ် အဝဲအပတီၢ်အိၣ်ထဲလဲၣ်ထဲလဲၣ်အဂီၢ်လီၤ. ပှၤကၠိဖိကဖျိထီၣ်ကၠိန့ၣ် ဒိးသးလၢကၠိတဖျၢၣ်တဖျၢၣ်တဖျၢၣ်အဖီခိၣ်လီၤမး. အဒိမ့ၢ်လဲၤထီၣ်ကၠိဝဲန့ၣ်ဒီး ကထီၣ်ဝဲတတီၤတတီၤတတီၤအဂီၢ်န့ၣ်ဒီး အိၣ်လၢတီၤပူၤဒီး ဒိးစဲးအီၣ်လံာ်မ့ၢ်ဘၣ် ဒ်သိးကၠိဝဲန့ၣ် တၢ်ပာ်ပနီၣ်အသိးဒီး နံၣ်ကတၢၢ်ဒီးထီၣ်ဝဲကွ့ၢ်ကွ့ၢ်လီၤမး. ပမ့ၢ်ကွၢ်လၢထံဂၤကီၢ်ဂၤဒီး အဝဲအထီၣ်ဝဲကွ့ၢ်ကွ့ၢ်လီၤ. ခီမီတနံၣ်တတီၤတနံၣ်တတီၤန့ၣ် ထီၣ်ကွ့ၢ်ကွ့ၢ်လီၤ. အပဒိၣ်တၢ်ဒိးစဲးန့ၣ် အပဒိၣ်တၢ်ဒိးစဲးန့ၣ် အိၣ်ဘၣ်ဆၣ်သနာ်က့န့ၣ် တၢ်တဒွးန့ၢ်အီၤဘၣ် တၢ်ကွၢ်လၢ academic အဖီခိၣ်လီၤ. ခီမီခဲခဲအံၤန့ၣ် ပမ့ၢ်ကွၢ်လၢတၢ်အိၣ်သးလၢပှၤကညီကျါန့ၣ် နဒိးစဲးပဒိၣ်တၢ်ဒိးစဲးမ့ၢ်ဖျိမးဒီး နထီၣ်ဘၣ် မ့ၢ်တဖျိဘၣ်နတလီၤတဲာ် အဝဲန့ၣ် ကဲဝဲမၤလၢာ်ဘၣ်တၢ်ဆၢကတီၢ်မး ဘၣ်ဒိဝဲ ပှၤသူၣ်ဘီၣ်သးစၢ်သ့ၣ်တဖၣ်တၢ်မၤလိ မ့ၢ်ဝဲလဲၣ် ပှၤတနီၤနီၤန့ၣ် ခီမီအိၣ်ဒီးတၢ်ဂ့ၢ်ကီကလုာ်ကလုာ်မး သ့ၣ်တဖၣ်န့ၣ် ပသ့ၣ်ညါဒီးလၢ KNU န့ၣ် ဟံးန့ၢ်ဝဲဒၣ်ပယီၤ အဝဲ education curriculum ခဲလၢာ်ဃၣ်ဃၣ်လီၤန့ၣ် ပသ့ၣ်ညါ ဘၣ်ဆၣ်သနာ်က့န့ၣ် ပဆီတလဲတသ့ဘၣ်တၢ်သ့ၣ်တဖၣ်န့ၣ် ခီဖျိသုသ့ၣ်န့ၣ် ဒီးပှၤလၢကဲဝဲ KNU ပှၤလၢတီခိၣ်ရိၣ်မဲ KNU သ့ၣ်တဖၣ်န့ၣ် အါတက့ၢ်ပှၤလၢဒိၣ်ထီၣ်လၢပယီၤကၠိ ထီပယီၤကၠိ မၤလိပယီၤလံာ် ဒီးမၤန့ၢ်တၢ်ကူၣ်ဘၣ်ကူၣ်သ့လၢပယီၤကီၢ်စိၤဒီး အကဲဝဲတၢ်တခါလၢဟဲလီၤစၢၤလီၤသွဲၣ်ယံၤမ့ၢ်အဃိန့ၣ် နကဆီတလဲအဂီၢ်န့ၣ်န့ၣ် တမ့ၢ်တၢ်လၢအညီဘၣ်. ဒီးပှၤတနီၤနီၤန့ၣ် ကတဲစ့ၢ်ကီးဝဲလၢ ဝဲဒၣ်ပထီၣ်ကၠိလၢညါ ပဘၣ်ဒိးစဲးအဂ့ၢ်ယိာ်အဃိလီၤအဃိန့ၣ်ဒီး ထဲလၢသုကၠိဒီး သုဘၣ်ဒိးစဲးယ့ၣ်လီၤ. ယဲလၢညါယထီၣ်ကၠိယဒိးစဲး ပဒိၣ်တၢ်ဒိးစဲးတဖျိဘၣ်အဃိဒီး ယဘၣ်ထီၣ်ခံနံၤ, နဒိးစဲးမ့ၢ်တဖျိဘၣ်ဒီး နဘၣ်ထီၣ်ခံနံၤလီၤ. အကဲလၢတၢ်ဟ့ၣ်ကၣ်လိာ်သးလၢတၢ်ဆီတလဲဖီခိၣ်န့ၣ် ပထံၣ်လၢပှၤခိၣ်ပှၤနၢ်ကျါန့ၣ် တၢ်အိၣ်ဖးဆးယါမးလၢပှၤကညီဖိကျါန့ၣ်သ့ၣ်တဖၣ်, ဒီးပမ့ၢ်ကွၢ်ကဒါလၢထံကီၢ်အါဘ့ၣ်န့ၣ် ပှၤကၠိသ့ၣ်တဖၣ်န့ၣ် စးထီၣ်လၢ နွံတီၤဆူဖီခိၣ် ဒီးတနီၤကၠိတနီၤစးလၢဃုတီၤမးနီၤ, ဃုတီၤဆူဖီခိၣ်န့ၣ် အတဟံးဒီးဝဲဒၣ်လၢ အဝဲဟံးက့ၤဝဲဒၣ်လၢကိးဝဲဒၣ်လၢ credit လၢအမးသ့ၣ်တဖၣ်, ခီမီန့ၣ် နဘၣ်ဖျိဝဲဒၣ်ကိးမးဒဲး လံာ် subject ကိးဘ့ၣ်ဒဲးန့ၣ် အပာ်ပနီၣ်ဝဲတနီၤ ပာ်ပနီၣ်ဝဲလၢ A B C D ပတဲမ့ၢ်န့ၣ် စးလၢ 50 60 တုၤလၢ 100 ခီမီန့ၣ် မ့ၢ်န့ၢ်ဝဲဒၣ် 50 မ့ၢ်တမ့ၢ်န့ၣ် 60 မးနီၤ, အဝဲန့ၣ်ဒိးသးလၢတၢ်ပာ်ပနီၣ်အဃိန့ၣ် နမ့ၢ်န့ၢ်ဝဲ 60 ဆူဖီခိၣ်လီၤဒီး နဖျိလီၤမး နထီ နထီတနံၣ်တနံၣ်နံၣ်နံၣ်ထီယဲန့ၣ်မး, အခီမီတဟံးက့ၤဝဲဒၣ်လၢအမးယဲန့ၣ်မး ခီမီန့ၣ် တုၤလၢ 12 တီၤတစုလီၤ. ဒီးအဝဲန့ၣ် အဝဲန့ၣ်မ့ၢ်ဖျိဝဲဒၣ်ဒ်သိးတၢ်ပာ်ပနီၣ်န့ၣ်ဒီး ကိးဘ့ၣ်ဒဲးဒီးနထီလီၤမး အဝဲအလဲၤဝဲယါန့ၣ်မးနီၤ. ဒီးတဘျီတခီၣ်န့ၣ် ယါသိးကၠိတနီၤနီၤ ထံကီၢ်တနီၤနီၤန့ၣ် မ့ၢ်ကွၢ်က့ၤန့ၣ် အဒိပှၤကၠိတဂၤန့ၣ် ဟံးဝဲ subject တဘ့ၣ်န့ၣ် တဝီညါန့ၣ်မ့ၢ်တဖျိဘၣ်န့ၣ်ဒီး သရၣ်န့ၣ်ဟ့ၣ်က့ၤဝဲခွဲးလၢ ကမၤကဒါဝဲ subject တဘ့ၣ်န့ၣ် ခီမီန့ၣ် ကမၤလိထးကဒါ subject တဘ့ၣ်န့ၣ် တမ့ၢ်လၢကဘၣ်မၤလိအဒီတတီၤဘၣ် ခီမီဒီတနံၣ်ဒီး တဘၣ်စးလၢခီၣ်ထံးလၢၤဘၣ် တမၤဝဲလၢၤဘၣ် ခီမီ case လံာ်တဘ့ၣ်န့ၣ် နတဖျိဘၣ်ဒီး နဘၣ်စဲးမၤဖျိဝဲတၢ်က့ၤဒီး ဒီးမ့ၢ်ကွၢ်က့ၤလၢ modern time ဝဲခဲအံၤန့ၣ် တၢ်ကူၣ်ဘၣ်ကူၣ်သ့န့ၣ် အါတက့ၢ်သူက့ၤဝဲလၢကိးဝဲလၢသၢကတီၢ် တနံၣ်န့ၣ်ခွဲးလီၤဝဲသၢကတီၢ် သၢကတီၢ် ခီမီန့ၣ် သၢကတီၢ် သၢကတီၢ်န့ၣ် သၢကတီၢ်န့ၣ် တကတီၢ်န့ၣ် 3 လါ 3 လါမးနီၤ. အဝဲ တနံၣ်တီၢ်ပူၤ ပှၤကၠိမၤလိတၢ်ကတီၢ်န့ၣ် အိၣ်ဝဲ 9 လါ အိၣ် 9 လါန့ၣ် ခီမီန့ၣ် ဖဲတၢ်ကတီၢ်တီၢ်ပူၤန့ၣ် ပာ်လီၤဝဲ subject တဘ့ၣ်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 မးနီၤ. Subject လၢပှၤကၠိမ့ၢ်တဖျိဘၣ်တဘ့ၣ်န့ၣ် ခီမီန့ၣ် ပှၤကၠိန့ၣ် ဘၣ် repeat တၢ် ဘၣ်က့ၤဟံးကဒါ subject တဘ့ၣ်န့ၣ် ဒီးကဖျိအီၤ ဝံၤလီၤဒုးသီၣ်ဘၣ်တီၤန့ၣ်ဝဲန့ၣ် ခီမီအတီၤတတီၤ အ grade ကိးလၢ grade န့ၣ် လၢအတတီၤတတီၤတတီၤန့ၣ် ထီၣ်လၢအလွံၢ်တီၤယဲၢ်တီၤဃုတီၤန့ၣ် ထီၣ်ပိာ်မးလီၤ. နအလံာ်လၢအတဖျိဘၣ်တဘ့ၣ်န့ၣ် အဘၣ်က့ၤဟံးကဒါဝဲယါန့ၣ်မး. အဝဲမၤဝဲန့ၣ် အါတက့ၢ် ခီမီ အတလၢာ်အီၤ တၢ်ဆၢကတီၢ်လၢပှၤကၠိဖိဘၣ်ယဲၢ်ဘၣ် မ့ၢ်လၢပှၤကၠိဖိန့ၣ် အိၣ်ကလုာ်ကလုာ်ယဲၢ်မး ပှၤကၠိတနီၤဒီးမၤအီၣ်လံာ် ခိၣ်နူာ်ချ့အိၣ် ခိၣ်နူာ်ကဘှီအိၣ် အဃိန့ၣ် ပှၤဟ့ၣ်ဝဲတၢ်ခွဲးတၢ်ယာ်လၢကၠိဖိသ့ၣ်တဖၣ်န့ၣ်အိၣ်. အဃိဒီးပမ့ၢ်က့ၤကွၢ်ကဒါလၢ KNU တၢ်ကူၣ်ဘၣ်ကူၣ်သ့ခဲခဲအံၤန့ၣ် မ့ၢ် ဒုးယနၢ်တၢ်နၢ်ပၢၢ်န့ၣ် အတဆီတလဲဝဲဒံးဘၣ် အပဒိၣ်တၢ်ဒိးစဲးန့ၣ်အိၣ်ဒၣ်တၢ်လီၤ. ပှၤလၢမ့ၢ်တဒိးစဲး ပဒိၣ်တၢ်ဒိးစဲးမ့ၢ်တဖျိဘၣ်ဒီး တထီၣ်ဘၣ်တီၤဘၣ် ဘၣ်စဲးမၤဒီးဒီနံၣ်လီၤလီၤ. အဝဲန့ၣ် ပမ့ၢ်ကွၢ်လၢအဝဲန့ၣ် ကဲဝဲ dictatorship တကလုာ်ယဲၢ်လီၤမး ခီမီန့ၣ် ကဲဝဲဒၣ်ပှၤတဒူၣ်လၢဟံးစိကမၤလၢကူၣ်ဘၣ်ကူၣ်သ့ လၢပှၤကၠိဖိသ့ၣ်ဖီခိၣ်ဒ်လီၤ ခီမီန့ၣ် ဒ်သိးသိးပယီၤ အတၢ်န့ၣ်ခဲလၢာ်ဃၣ်ဃၣ်လီၤ မ့ၢ်တဲဒၣ်ကတိၤလၢလၢ အဃိန့ၣ် တၢ်သ့ၣ်တဖၣ်န့ၣ်ဒီး ဘၣ်သ့ၣ်သ့ၣ်ခါဆူညါဒီးပှၤလၢ ပှၤကညီကၠိဖိသ့ၣ်တဖၣ်ဒီးမ့ၢ်ဂုာ်ကျဲးစၢးတဲဝဲဒီး ဆီတလဲကသ့ ဘၣ်သ့ၣ်သ့ၣ်န့ၣ် ဆီတလဲတသ့ဘၣ် ပတဲတဘၣ်ဘၣ်တဂၤန့ၣ် နာ်က့တမံၤတမံၤဝဲန့ၣ် တၢ်လၢယထံၣ်အီၤဒ်န့ၣ် အဂ့ၤကတၢၢ်န့ၣ် တၢ်မ့ၢ်ဆီတလဲန့ၣ် အဂ့ၤကတၢၢ်လီၤမး. အဝဲန့ၣ် ခီမီခဲခဲန့ၣ် ခ့ခါဆၢကတီၢ်ခါန့ၣ် တၢ်လၢလီၤဘၣ်ဆီတလဲန့ၣ် ပှၤဆီတလဲကွ့ၢ်ကွ့ၢ်လီၤမး. အဝဲ နမ့ၢ်မၤဒ်သိးလီၢ်လံၤလီၤလီၢ်လီၢ်လီၤဒီး အကလၢဝဲတၢ်ဆၢကတီၢ်ဒ်သိးလီၢ်လီၢ်မးမးလီၤမး. အဃိဒီးမ့ၢ်ဒၣ်တၢ်တခါလၢယအဲၣ်ဒိးဟ့ၣ်ခီနီၤဒီး တၢ်သိၣ်တၢ်သီ တၢ်သိၣ်တၢ်သီလၢ ပယီၤမၤန့ၢ်ဝဲဒၣ် ကိးလၢ pass မး ကိးလၢ pass the law တၢ်သိၣ်တၢ်သီလၢအဖျိသ့ၣ်တဖၣ် တၢ်သိၣ်တၢ်သီလၢ အိၣ်လၢဘၣ်တၢ်ဆၢတဲာ်အီၤလၢဘၣ်တၢ်တူၢ်လိာ်လၢကီၢ်ပယီၤဘျီၣ်ဒိၣ်ပူၤန့ၣ် စးထီၣ်လၢ Thein Sein ကၠိဒီးတုၤလၢ အောင်ဆန်းစုကြည် ကၠိမ့ၢ်ဂ့ၤ တချုးလၢ Thein Sein ပဒိၣ်ဘၣ်မ့ၢ်ဂ့ၤ လၢပူၤကွံာ်စးလၢပယီၤကီၢ်န့ၢ်တၢ်သဘျ့လီၢ်ခံန့ၣ် တၢ်သိၣ်တၢ်သီန့ၣ် အိၣ်ဒီဒူၣ်လီၤ ပယီၤတကီၢ်န့ၣ် တ့အသး ပတဲလၢတမ့ၢ်ထဲတၢ်ကီၢ်ခိၣ်သ့ၣ်ဒီး တၢ်သိၣ်တၢ်သီတဖၣ်န့ၣ် အတထုးဝဲနီတခါဘၣ် မ့ၢ်တဲတၢ်ကတိၤလၢလၢန့ၣ် မၤအါထီၣ်အီၤကွ့ၢ်ကွ့ၢ်လီၤ. အဃိန့ၣ်ဒီး တၢ်ဝဲန့ၣ် တၢ်သိၣ်တၢ်သီတဖၣ်န့ၣ် နကလဲၤထုးဝဲတခါခါန့ၣ် တမ့ၢ်တၢ်လၢအညီဘၣ်. ဒီးတၢ်သိၣ်တၢ်သီန့ၣ် အိၣ်ခဲလၢာ်လီၤ. အဃိန့ၣ်ဒီး ထံကီၢ်တဘ့ၣ်တဘ့ၣ်န့ၣ် အဃိန့ၣ် ဘၣ်ကိးလၢ law ကိးတဲလၢမၤလိတၢ် law enforcement ပတဲဝဲ ထီၣ်ကၠိလၢတၢ်ကီၢ်ခိၣ်သ့ နထီၣ်ကၠိလၢနမၤလိဝဲတၢ်သိၣ်တၢ်သီန့ၣ် ထံကီၢ်တဘ့ၣ်တဘ့ၣ် တၢ်သိၣ်တၢ်သီတဒ်သိးဘၣ်. မ့ၢ်ဒ်သိးန့ၣ် ဒ်သိးသးတကဲးန့ၣ် နဟဲထီၣ်ကၠိလၢအမဲရကၤတၢ်သိၣ်တၢ်သီ နက့ၤသူအီၤလၢကီၢ်ပယီၤတသ့ဘၣ်. နလဲၤဖျိထီၣ်လၢကီၢ်ပယီၤကၠိ နသ့ထီၣ်လၢကီၢ်ပယီၤတၢ်သိၣ်တၢ်သီ နဟဲသူလၢအမဲရကၤတသ့ဘၣ်. နလဲၤသူလၢယိၤကီၢ်တသ့ဘၣ်. ကီၢ်ကီၢ်ဘ့ၣ်ဒဲးန့ၣ် အိၣ်ဒီးတၢ်သိၣ်တၢ်သီဒၣ်ဝဲလီၤ. အဃိန့ၣ် နမ့ၢ်အဲၣ်ဒိးသ့ၣ်ညါထံကီၢ်ဝဲန့ၣ် တၢ်သိၣ်တၢ်သီဒီး နဘၣ်လဲၤထီၣ်ကၠိလၢထံကီၢ်ဝဲန့ၣ် တၢ်သိၣ်တၢ်သီလီၤ. အထီၣ်ကၠိလီၤ ကီၢ်ဝဲကသိၣ်လိဝဲထံကီၢ်ဒၣ်ဝဲတၢ်သိၣ်တၢ်သီမး. အဃိန့ၣ် နမ့ၢ်ကွၢ်လၢပယီၤ law ဝဲ law school law class န့ၣ် ပယီၤဒၣ်န့ၣ် အိၣ်လီၤ ကမၤထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးတၢ်သိၣ်တၢ်သီလီၤဆီလိာ်သးလီၤ. အဃိန့ၣ်ဒီး အဒိဒၣ်ပှၤကညီမ့ၢ်အဲၣ်ဒိးထံကီၢ်န့ၣ် ပှၤကညီန့ၣ် ကဘၣ်သူၣ်ထီၣ်ဝဲဒၣ်ကစၢ်သိၣ်တၢ်သီ တၢ်သိၣ်တၢ်သီအံၤလီၤ. ပှၤကဘၣ်သိၣ်လိလၢကၠိလၢကီၢ်မးဝဲန့ၣ် ကဝဲဒၣ် law school ခီမီတၢ်သိၣ်တၢ်သီကၠိန့ၣ် ကဘၣ်အိၣ်ယံာ်လီၤ ပှၤကညီန့ၣ် ခီမီန့ၣ် ကဘၣ်လဲၤသးဒ်န့ၣ်မး အခဲခဲတၢ်ဒ်န့ၣ်တချုးအီၤဒုး ပတၢ်ဒုးပတီၢ်တထီၣ်ဘၣ်မးမး. အဃိတၢ်တၢ်လၢပဘၣ်ဟးမၤလိပှၤတၢ်လီၤ. ဒီးပဘၣ်ဟးအိၣ်လၢပှၤထံပှၤကီၢ်ဒီးပမၤလိပှၤတၢ် အန့ၣ်မးန့ၣ် ပတဲလဲၣ် ပမၤန့ၢ်တက့ၢ်တခီလီၤမး. အဝဲန့ၣ်တဟါညါတၢ်လၢအဲၣ်ဒိးတဲနီၤ ဘၣ်ဃးလၢတၢ်ကီၢ်ခိၣ်သ့ဒီးတၢ်သိၣ်တၢ်သီန့ၣ် တဲအီၤတကဲးတမှဲၤမးနီၤ.